န့ၣ် အကဲမနုၤဒု အဝဲမ့ၢ်တၢ်အီၣ်လဲၣ်, အကဲမနုၤဒုတၢ်အီၣ်လဲၣ်, ဝဲတၢ်ကဲ emergency food မး. Emergency food, နသ့ၣ်န့ၢ်ကါချံဧါ. အကဲဝဲဒၣ် red အမ့ၢ်ဝဲဒၣ်န့ၣ် red curry လူကံ, တၢ်ပာ်ဝဲဒၣ်လူကံ, တၢ်ပာ်ဝဲဒၣ် red curry, ပာ်ဝဲဒၣ် coconut, ဘၣ်ဒီးပာ်ဝဲဒၣ် carrot ဒီး veggie မနုၤသ့ၣ်မး, အကဲဝဲဒၣ်တၢ်ခဲအံၤန့ၣ်မး ယသိးလၢ အန့ၣ်န့ၣ် ဒ်သိး နမ့ၢ်သူၣ်အိၣ်သးဒီး က့မ့ၢ်တအိၣ်ဘၣ်နာ်က့န့ၣ် အသိးနဟံးဒၣ်လၢဟံၣ်ပူၤဃီပူၤန့ၣ် အအိၣ်ခဲလၢာ်လီၤမး တလၢ Blue. ယတၢ်ခါ Karen fried rice. အကဲ the first Karen fried rice မး ယကစၢ်ထွဲထီၣ်လီၤမး တၢ်ခါ ပာ်ဃုာ်ဒီး prawn and then some chili and then the cucumber on the side and the tomato. A very simple dish. အကဲဒၣ် Thai sticky rice မး mango sticky rice. ကွၢ်ဖျါလဲၣ်. That's it. ဝဲလီၤ. Mango sticky rice. အကဲ dessert မး နအီၣ်တၢ်မ့ၢ်ဝံၤမး နအီၣ်ဂ့ၤမး. Okay. Next. ဝဲမၤလၢမ့ၢ်နီၤ. တၢ်န့ၣ် healthy ဘၣ်မး တသူသိဘၣ်. မ့ၢ်အီၣ်န့ၣ် နဘီန့ၢ်ဘၣ်နီၤ. Okay. Potato, carrot, tomato, steak. တဟဲန့ၣ်ကဲ Holy Thai beef stir fry ဖးကဖီ. ကဲ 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 တဟါအံၤန့ၣ် တဟါညါအံၤ ဖိဖီဂ့ၤတၢ်တဂၤတမျိုးတဂၤတမျိုး, နဖီနၤလီၤ, သ့ၣ်ညါဒံးဘၣ် မ့ၢ်ကဲမးမးနီၤ, မ့ၢ်ကဲမးနီၤ, okay, ကဲကးဝဲလၢဖိဒါ, ဖိဒါ, နဖီနၤလဲၣ်ဒဲး, ဖးကဖီ, ဖိဒါ, နတၢ်ဖီပှၤဒၣ်လဲၣ်, စ့, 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 okay, ကဲ, ဖိခုၣ်, ဖိခုၣ်နတၢ်ဖီဒွဲဝဲနၤလဲၣ်, Mango sticky rice, mango sticky rice, ကူတဘၣ်, Me too, mango sticky rice. Really? Yeah. Blue, where is blue? Blue? Chicken curry. တဟါညါအံၤ ခွါဒိၣ်ဟဲအီၣ်မ့ၤန့ၣ်ယၤမးလၢ ခွါဒိၣ်, တၢ်အီၣ်ဝံၤ တၢ်အီၣ်ဝံၤတၢ်, ဟဲတဝံၤ, အဝဲဒၣ်, တၢ်တအီၣ်လၢၤဘၣ်, တဝံၤဘၣ်နာ်က့, တဝံၤဘၣ်နာ်က့နဘၣ်အီၣ်လီၤဒီး, တဝံၤနာ်က့နဘၣ်တဲလၢဝံၤလၢ်ကြၢး, ကဲ ခွါဒိၣ်အီၣ်, မံန့ၢ်ဝဲလဲၣ်, လၢမ့ၢ်ခွါလၢခွါဒိၣ်အံၤ, အီၣ်ခံဂၤနီၤ အီၣ်တခွါခွါ, တဟါညါအံၤန့ၣ်, ယဖိဒါဒိၣ် ယဖိဒိၣ်ဖီတၢ်မး, တဂၤတၢ်ဖီလီၤ, အဲၣ်ဒိးဖီနၤလဲၣ်, အဲၣ်ဒိးဖီတၢ်ဖိတၢ်လံၤလၢအံၤမၤဝဲန့ၣ်ကဲ, ကဲ, ဖိဒါနဲဒၣ်မး, ယလီၤကွၢ်, ဖိဒါလၢအံၤ, ဟဲက့ၤဖီတၢ်မး, ကဲနဲဒၣ်မး, နဖီနၤလၢ်, နဖီနၤလၢ်, နတၢ်ဖီမနုၤလီၤ. Trevor, Trevor နဖီနၤလီၤ. I'm sick, but I'm making sticky rice. Sticky rice. လၢအံၤကအီၣ်ဖးဝဲလဲၣ်. You have to cook, man. ကဲ ကွၢ်တကွၢ် ဟဲကလၢစးဖီဝဲလီၤနီၤ. ကဖီဝဲလၢ, လၢအမိၢ်လၢအမိၢ်ဖီ, အမိၢ်တယၤဒီးဖီဆီတဘ့ၣ်, ဖီ, လၢကွၢ်လဲၣ်, အမိၢ်ဖီဝဲနီၤအံၤ, အမိၢ်တယၤန့ၣ် ဖီဆီတဘ့ၣ်, ကဲ, ဖီကဝီၤဒဲလီၤဟါညါကပၤဖိ လၢဂၤအံၤ မၤပ့ၢ်လၢၤဘၣ်, ကွၢ်ကွၢ်လၢကတီၤဝဲလံ, လၢ blue ဖီဝဲနၤလဲၣ်, ဖီနၤလီၤ, ဖီရၣ်ဝဲဒၣ်, လၢဂၤယၤမၤတပ့ၢ်ဘၣ်, You okay? Yes. Always sick. Okay, ကွၢ်ကွၢ်လၢကမၤကဲကီး, There's kitchen outside too. ဟီဒၢဒၢဒ်မုၢ်ကီးလဲၣ်, ဝဲဒၣ်နၤညါမးဖီတၢ်ဒီဒၢး, ယဖိဒိၣ်ဖီတၢ်ဒီဒၢးလီၤ နၢ်ဝဲအံၤ, အမိၢ်ဒီးအပၢ်ဖီဝံၤလံ. ကွၢ်ဒီးဂၤဒ် Who is it? Oh, that's mine. Okay. Oh, you want a thing? This stuff I have like. Why is your husband calling you? ဒိးန့ၢ်တၢ်, လဲၤသွဲၣ်လီၤဒ်လဲၣ်တဂၤ, လဲၤန့ၣ် blue, blue မၤဝဲလၢန့ၣ်ခါနၤလီၤ. Did you already cut this? Mommy helped you. What? My husband, why you calling me? ယသရၣ်မုၣ်ဆဲးနၤကွၢ်န့ၣ်. ကဲ, ဖိဒါအံၤ ဖိဒါခါကနၤန့ၣ်, ဝဲ, လၢဂၤဝၤကိၤဟီဒ်နၤ, လၢအမါဟးဟုၣ်ဝဲတၢ်ကဲးကဲး ဝၤကိၤဟီလီၤခီလံ. Yeah, everybody is hating on me, man. ယထီၣ်ထံချီငိၣ်ထံဒိၣ်လီၤ. အနမနဘၣ်ဖုထံဒၣ် prepare ကါ ပမကိးတၢ်ဝဲကဲ I have things to do for myself. ကဲ အလိာ်သးတၢ်က့ၤဒီး ပဒိးန့ၢ်သုတၢ်အမိၢ်န့ၣ်. မိၢ်ဧၢ, မိၢ်, That's not done? Are you done? မ့ၢ်ဂၤက့ၤဃုဂၤတၢ်ဖီအပီလီၤ. က့ၤဃုဝဲလၢဂၤဃုဝဲဘၣ်လၢၤဘၣ်. ယဲယကအီၣ်လၢ coffee ခွး, coffee မ့ၢ်အဝံၣ်ဒိၣ်ဖဲလဲၣ်ခါန့ၣ်. Cook, add ground pork. Oh, thank you, baby. Did you take it? I'll think about it, yeah? I might need it, okay? ကနမူဂၤန့ၣ်, န့ၣ်ဖီလံတဂၤလံ, မ့ၢ်ကၠီနမူရၣ်ဂၤ, နမူရၣ်ဒၣ်, န့ၣ်ဖီတဂၤလံနီၤအံၤ. လၢအဖီဃီအီၣ်ဃီဃီ, တဲသးမၤပ့ၢ်အီၣ်ဃီဃီငါအံၤ ဖီဃီအီၣ်ဃီအံၤဂၤ. No, baby, no. And you go like this. How do you use this, man? Just press. Press the thing. I know, yes, press that. အဖိဒါဂၤဒၣ်မိၢ်မၤစၢၤက့ၤအီၤ. No, မိၢ်မၤစၢၤဘၣ်, မၤစၢၤ. မိၢ်မၤဆူညါလီၤဒီး, မၤဆူညါအိၣ်ဆူစရီ. လၢခံအမိၢ်မၤမၤယါလၢအံၤခံဂၤ, လဲၤဟီဘ့ၣ်ဘ့ၣ်. My pan is a green one. No one take that one. မိၢ်လီၤမၢ်ကဲလဲၣ်လံ. လၢခံအမိၢ်မၤဘီလံ. What you can do is get a pot and start boiling. Barbecue ဧါ. မၤပျးန့ၣ်လီၤ. Put both of them. Okay, let me take one. Yeah. Pick it up, pick it up. Yeah. Why you need brown sugar? Where was my... Oh, I forgot to put it. Louise. Guys. Blue. Damn it. I don't like the look of my egg. Don't we have another one? you have the other pan, eh? Yes, I do have another pan. The spoon. Where's my brown sugar? Trevor, Trevor ဒီး နၢ်ခုၣ်ပှၤလဲၤလဲၤလၢ Oh, this is paprika. ယၤဒံး ယၤဒံး ယၤဒံး. မ့မ့ၢ်ကလၤတဲာ်ဘၣ်ခီ ဝံၤတဂၤလံအံၤ, နၢ်ဝံၤလံဧါ. Where's the cucumber, bro? Where's the cucumber? Sender, you know where your cucumbers are? Cucumber all gone. Oh no, really? Yeah. What? Yeah, so there's more. Cucumber ball, look, look, look. န့ၣ်ကဒါယၤလဲၣ်. Is it usually this here? Yeah. Check here. No, no. I put money alive. ဖီဝံၤ ဒူဖီဝံၤလံလၢအံၤ, ဟဲမၤလၢလၢသီဘၣ်ဒီး, ဟဲမၤလၢလၢသီ, လၢပယဖီလီၤဒ်နၤ, ဝဲအံၤဖိဒါဖီကနၤန့ၣ် လၢဖိဒါ, ဖီကဖီ မၤန့ၣ်. Where's my capsicum? ဝဲဖီလံ ကမံအါမံအါ. Are you serious? တဘ့ၣ်နာ်က့, yeah. အတကၠီလံ, နနနန, လၢဖိဒါ လၢဖိဒါ, ဒီးရူလဲၤလၢယၤန့ၣ်, ဖိဒါဧၢ ဖးဖီဘၣ်လဲၤကးလၢနီတမံၤဘၣ်န့ၣ်. Give me the bowl, I think. No, it look good in this plate. ဘျူဒၣ်ဝံၤလံဧါ, ပှၤတၢ်ဘီလံနီၤ, အိၣ်နဲနမၤတၢ်ဒ်, ပှၤလၢဖိခုဒၣ်, လၢဘျူဒၣ်ဘျူဒၣ်ပျၢ်န့ၣ်မး, ဝဲလၢဖီလာ်ကျိၣ်စိကိးလံနၤ, Brand new, brand new. အံၤခါအံၤနတၢ်ယၤအံၤ, ဖိခုဒၣ်, ဟဲက့ၤကၠိဝဲလံလၢဂၤ, Well, it's my own recipe. ညါနမံဒံးဧါ. Dessert anyway, so it's okay. How we gonna eat this? There's no rice. What do you mean there's rice here? Not the dessert, I took it out. န့ၣ်ယဘျူဖီဒၣ်တၢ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 ်တဲပၠးလၢ ဖိပူၤန့ၣ် ပၠးယဲၢ်. Whoa, okay. We coming out with the, yeah. Decoration. Bro, delivery is everything, right? Yeah. Okay. တနၤလံ တဂၤလံ ဝံၤတဂၤလံ ခံဂၤလံနီၤ, နအဲၣ်ဒိး ဆၣ်လူပံၤဒၣ်ဝံၤလံ, ဝံၤဒံးဧါ, ကွၢ်မၤသးယါလဲၣ် နကွၢ်, လၢခွါအံၤ ပှၤပျၢ်မ့ၢ်တၢ်လဲၣ်, ဖျါလီၤအီၣ်ယဲ, Wow, wow, ဝ့ၢ်ပျၢ်လဲၣ်နၤ, Okay, that's enough. ဝဲဆၣ်လူပံၤဒၣ်ပျၢ်, ဝဲလၢဖိဒါဖီဝဲမး, နဃိကလး နဖုခိၣ်ခံဂၤပုၢ်ဝဲၢ်မုၣ်, ကနၣ်လဲၣ်ဝဲဒၣ်, Oh my goodness, ကဲ, ကဝံၤလီၤ ကဝံၤလီၤ. မ့ၢ်ဝံၤလီၤဒ်အီလီၤ, ယကဝံၤလီၤ, OK. ကဲ ခဲအံၤဒ်ဘူးဝဲလံ, ခဲအံၤဟဲပာ်လီၤတၢ်လံ, လီၤတၢ်န့ၣ်, ကဲ ကဲ လၢယဟဲပာ်လီၤလံ. လၢဒါပ့ၤတၢ်ဆဲးတၢ်ဝဲ, ပာ်လီၤဝဲလံန့ၣ်. ကဲ ခဲပှၤဟဲပာ်လီၤဝဲဒၣ် ခံဂၤလံ, အဲၣ်ဒိးဟဲပာ်လံ, အီၣ်ဒံးဖီန့ၢ်တၢ်လီၤ. ကဲ အိၣ်ခိးလိာ်သး ဟဲပာ်လီၤ အိၣ်တ့ၢ်တဂၤလီၤ. အဝဲဒၣ်ဖီဒၣ်ဖိလီၤ. ကဲကွၢ်လံ, ယတၢ်ဖီလီၢ်ဘ့ၣ်ယီၤ ဖီတၢ်ဖိဂၤ 10 ဒံး, ယခွါဒိၣ်မံန့ၣ်, အါညါယခွါဒိၣ်ဟဲဃီန့ၣ် ယကမၢခွါဒိၣ်. ကဲ ဟဲဃီလံ, ဖိခုၣ်တၢ်ဟဲဃီတခွးဖိ. ကဲဝံၤလံဧါ, လဲၤဆၢတၢ်ဖဲန့ၣ် လဲၤဆၢဖဲန့ၣ်, ဆၢဖဲကဒိးန့ၢ်သုတၢ်အီၤတဂၤတဂၤ. If you make a fried rice, is that the Thai fried rice or Chinese fried rice? This is a combination. ကဲ အဝဲန့ၣ် ဆၢနဲၣ်လဲၣ်. Can you take out your phone? Hey, you and Ed are supposed to swap. ကဲ တဟါညါအံၤန့ၣ် ယဖိဒိၣ်ဖီတၢ်န့ၣ် တၢ်ခါဒုး ပတတဲပာ်လၢ prepare သးနီတစဲး ဟဲတုၤဖဲမးပတဲလီၤ. သုကတီၤပာ်သးလၢ မံနံၣ်အတီၢ်ပူၤလီၤယၤအံၤ. Okay, ပကဒိတၢ်ဂီၤဒုးဘ့ၣ်နီၤ. ကဲ အဝဲဒုးတကတဲာ်ကတီၤပာ်သးနီတစဲးဘၣ်. Okay, one more time, one more time. Okay, let's open our food, guys. Okay, လီၤမ့ၢ် ပာ်တဘ့ၣ်. Okay. Go, go, go. အကဲ အကဲမနုၤဒုး အဝဲန့ၣ် တၢ်အီၣ်လဲၣ်. အကဲ တၢ်အီၣ်လဲၣ်. ဝဲတၢ်ကဲ emergency food မး. Emergency food နသ့ၣ်န့ၢ်ကၢ်ချံဧါ. အကဲဝဲဒၣ် red အမနုၤဒၣ်န့ၣ် red curry လူကံ တၢ်ပာ်ဝဲဒၣ်လူကံ ပာ်ဝဲဒၣ် red curry ပာ်ဝဲဒၣ် coconut ဘၣ်ဒီးပာ်ဝဲဒၣ် carrot veggie မနုၤသ့ၣ်မး. အကဲဝဲဒၣ်တၢ်ခဲအံၤန့ၣ်မး ယသိးလၢ အန့ၣ်န့ၣ် ယသိး နမ့ၢ်သူၣ်ဝံၤသးလီၤ ဒီးနက့မ့ၢ်တအိၣ်ဘၣ်နာ်က့န့ၣ် အသိးနဟံးဒၣ်လၢဟံၣ်ပူၤဃီပူၤန့ၣ် အအိၣ်ခဲလၢာ်လီၤမး. အကဲ Chinese အကဲ Thai food အကဲ Thai food. နကတဲာ်ကတီၤဃာ်ပှဲၤသီလီၤ. တၢ်ခါဒီး last minute ယဲလၢန့ၣ် 2 minutes. 2 minutes ထွဲဝဲတၢ်လီၤလၢနၤန့ၣ်. ကဲ ကဲ let's go. Next. Blue. ယတၢ်ခါ Karen fried rice. Okay, the first Karen fried rice မး ယကထွဲထီၣ်လီၤမး တၢ်ခါ ပာ်ဃုာ်ဒီး prawn and then some chili and then the cucumber on the side and the tomato and, yeah, egg on top. You know, I keep it simple. နသူတၢ်ထံဖဲလဲၣ်လီၤ အကဲ Just use a တၢ်လၢ chef န့ၣ် ဒီးပာ်ဖျါတၢ် ingredient. Okay. You know? Next. Okay, we'll make a very simple dish. အကဲဒၣ် Thai sticky rice မး mango sticky rice. ကွၢ်ဖျါလဲၣ်. That's it. ဝဲလီၤ. Mango sticky rice. အကဲ dessert မး နအီၣ်တၢ်မ့ၢ်ဝံၤမး နအီၣ်ဂ့ၤမး. Okay. Next. ကဲဒၣ် steak bone. ဝဲမၤလၢမ့ၢ်နီၤ. ယတၢ်န့ၣ် healthy ဘၣ်မး ယတသူသိဘၣ်. မ့ၢ်အီၣ်န့ၣ် နဘီၣ်န့ၢ်ဘၣ်နီၤ. Okay. Potato, carrot, tomato, steak, with chicken. Okay. က တဒါ. Okay, တဟါန့ၣ်ကဲ Holy Thai beef stir fry ဖးကဖီ. Thai, Thai. It's in the name, guys. ကဲ မၤကအီၣ်စါကွၢ်လဲၣ်. ကဲ မၢသရၣ်မုၣ်ဒီး ဖးဒိၣ်အီၣ်စါကွၢ်ဒံး. ကဲ ယမၢသရၣ်မုၣ်အီၣ်ဝဲဝံၤ ဒီးဖးဒိၣ်ဘျီမး. ကဲ Yeah, start from the oldest. ကဲ ဝဲ ဘၣ်ဆၢဘၣ်တီၤ ပသရၣ်မုၣ်ဟဲဃီန့ၣ် ကအီၣ်စါကွၢ်ဝဲ. From Thailand. Thai food, I taste really good. ကဲ စါလံ. တခါအံၤန့ၣ် Thai red curry. ဖိဒါ. တၢ်မုၣ်အီၣ်မၤဝဲမဲာ်ညါ. 1 to 10. ဝံၤလံ. Not bad. Not bad. Karen fried rice. Karen fried rice. ဖးဒိၣ်လဲၣ်လဲၣ် လဲၤဆဲးလၢသရၣ်မုၣ်ပှၤ ကဲဒၣ်ဘျုးဒၣ်နီၤ. အီၣ်အါကဲမံန့ၢ်ဘၣ်နီၤ သရၣ်မုၣ်. Not bad. Egg and the lime a little bit. Okay, steak. ဘၣ်ထီနီၤ. ဘၣ်ထီနီၤ, ထီပှၤညီထီ. Steak အဝဲ အ sauce အဝဲ mushroom sauce တအိၣ်ဘၣ်နီၤ. Steak အ emergency ဒီးကဲထီၣ်ယဲန့ၣ်ဘၣ်လံနီၤ. မနုၤစော်လၢဝါန့ၣ် တၢ်သူမသူတန့ၢ်ဘၣ်န့ၣ်. ဖံထီၣ်လၢနစ့န့ၣ်. အ steak ဒုးအလွဲၢ်ဘၣ်, အတမံတလၢဘၣ်မး. Not bad နီၤ. Not bad. She's very critical. ဖးကဖီအံၤ ဝံၣ်တဝံၣ်တသ့ၣ်ညါဘၣ် နၢမူဖးယံာ်ညါ ဖးကဖီလၢအဝံၣ်န့ၣ်ကဘၣ်နၢမူမး. Thank you. Stop. ဖးဒိၣ်လၢဖးဒိၣ်. ဖးဒိၣ် you next. It's a little bit salty. ဒ်သိးခဲလၢာ်လၢတၢ်မုၢ်နီၤ. Okay, for dessert. မ့ၢ်ဘျၢန့ၢ်ဘၣ်ယၤမး တၢ်မုၢ်နီၤန့ၣ်. That's looking very juicy. As you can see. ယဘၣ် comment ခဲလီၤ. Comment လီၤ. ယဘၣ် choose လၢ dish လၢအဝံၣ်ကတၢၢ်တခါယါန့ၣ်. Thai food န့ၣ် ယသ့ၣ်ညါအ taste ဂ့ၤမး. အဝဲတၢ်ခဲအံၤအဂ့ၤ, ဘၣ်ဆၣ်ဒီးအ รสชาติ ไม่ถึง အခွံတခါမး, အ taste ခွံတခါ, မ့မ့ၢ်ပှၤကညီအမ့ၢ်ကၠီၣ်ခဲအံၤန့ၣ် အဝဲ အဝံၣ်, ဘၣ်ဆၣ်ဒီးအ taste တတုၤဒံးက့ၤဘၣ်. ဘၣ်တၢ်တခါအံၤန့ၣ်တဘၣ်ဘၣ်, ဘၣ်နခဲဒီး ခီဖျိလၢအခုၣ်လီၤအဃိသတးန့ၣ် ပဆွံကမၤတန့ၢ်လၢၤဘၣ်. အဃိသတးန့ၣ် မ့မ့ၢ်လၢ တၢ်အီၣ်ခဲလၢာ်အကျါန့ၣ် ဘျီဒုး တၢ်ခဲအံၤန့ၣ် they need salt. အ ဝဲသ့ၣ်ပာ်ယီၤဝဲဒၣ်အံသၣ်တစဲးဖိမး, အံသၣ်မ့ၢ်ပာ်န့ၣ် အ taste more heavier မး, ဘျီဒု I think because of the mango, တၢ်လၢတၢ်တခါအံၤန့ၣ် အစၢ်လံၤမ့ၢ်ဘၣ်န့ၣ် mango လီၤ, mango မ့ၢ်တခါန့ၣ်ဘၣ်ဒီး မ့ၢ်တမ့ၢ်ဘၣ်န့ၣ် အဝဲ အခွဲးလီၤလၢ mango အဃိမး, အဃိသတးန့ၣ် အဝဲမ့မ့ၢ်ယိၤသးအီၤခဲလၢာ်ဒ်ဆိကမိၣ်အ taste ထီၣ်ဘၣ်က့ၤတၢ် အဝဲစံၣ်ညီၣ်ကွီၢ်သ့တဂၤ ဟီဒုး judge ဝဲဒၣ်မး စံၣ်ညီၣ်ကွီၢ်အဂၤသၢဂၤကဟဲ judge ဝဲဒၣ်, ကဲ ခွါဒိၣ်ကနၤ ခွါဒိၣ် လဲၤမၤသ့ခွါဒိၣ်, ပှၤစံၣ်ညီၣ်ကွီၢ်ကနၤဒီး ယဖိလၢဖီတၢ်ဘဲကိးဂၤဒဲးလဲၣ်, ဆိကမိၣ်လၢအဖီတၢ်သ့ဘၣ်ဟီဒီး ဖီတၢ်သ့ကိးဂၤဒဲး, မဒူၣ်အံၤဖီတၢ်ကနၤ, တမ့ၢ်ပမၢတဲာ်တီၤဒီးဘၣ် ဟဲတုၤမးပတဲပၠးလီၤနီၤ, ကဲ အဟဲတုၤဖဲမးယတဲလီၤသးမ့ၢ်, ယတဲပာ်ဘၣ်ယဲ ဟဲတုၤဖဲမးယတဲပာ်, ကဲ ပကးလံ, ကဲ ခွါဒိၣ် ဟဲအီၣ်ကွၢ်ဒီး ခွါဒိၣ်, ဟဲကွၢ်ကဲကဲယဲ, ကဲ အဝဲဒၣ်ကနၤ အဝံကိးခွါဒဲးလဲၣ်, နဟဲတ့ကိးဆူလၢ ထူကံၤတၢ်မံၤထဲန့ၣ်ဘၣ်လံ, It's actually really good, man. အကွၢ်ခွါဒိၣ် အကွၢ်ယဲ, အကွၢ်ဝဲကဲကဲယဲ, Stop complaining. ကွၢ်အီၣ်တဝံၣ်မး, ပကးလံ. ကွၢ်ဘၣ်သုလဲၤအီၣ်လၢဆဲးပူၤ, တၢ်အံၤသုမၤလီၤလၢကရီကဒါဝံၤဒၣ်န့ၣ်ကနၤ, ခဲလီၤဒုးပမၤတၢ်ဝံၤလံ, တၢ်ရဲၣ်တၢ်ကျဲၤဝံၤလံ, ကဲ ပမၤဝံၤလံဘျီဒုး တဟါညါအံၤန့ၣ် ကဲဝဲဒၣ် အဝဲ လါနိၣ်ဝ့ဘၢၣ် ခရံာ်ဖိဟံၣ်ဖိဃီဖိန့ၣ် ပမၤတဘၣ်နီတဘျီ, ဟဲကွဲဂၤဖိလီၤလၢဟံၣ်လၢ ဟဲတုၤလီၤဒုး တၢ်ဘၣ်မၤဒီးလဲၣ် မၢဖီတၢ်ဟီ, ဖီဝဲတဂၤလၢအဂ့ၢ်ဂီၢ်အူန့ၣ် အတၢ်ကဲတဂၤမံၤဂၤမံၤ, ဘၣ်လၢသရၣ်မုၣ်ဟဲမံအီၣ်ကိးနီၢ်အဲၣ်ဃီဒီး ပဂဲၤလိာ်ခိၣ်လိာ်ကွဲဒီးတကဲးတမံၤညါန့ၣ်နီၤ, ခဲဒုး ပကပ့ၤက့ၤလီၤ ပ video လီၤ, ပပ့ၤက့ၤတၢ်မူလီၤ, hi, hi, ပ့ၤလီၤတၢ်မူ bye bye, အဲဒိ, bye bye, bye bye, Louis, bye bye, bye bye, ဒိးလၢတၢ်ဂၤနၤန့ၣ်, ကဲ bye bye, အံၤ